ယွၤဆိၣ်ဂ့ၤတၢ်အီၤ, သးပ့ၤညီၣ်, ကလဲၣ်သးပ့ၤညီၣ်ဝဲလဲၣ်, မၤလဲၣ်နကိးမၤလဲၣ်သးပ့ၤညီၣ်ဒုး, မ့ၢ်ဘၣ်နၤ, ကဲဖုယွၤဆိၣ်ဂ့ၤတၢ်အီၤဒ်မ့ၢ်, တၢ ခံ သၢ, သးပ့ၤညီၣ်, ကလဲၣ်ဒီး, ဆိၣ်ဂ့ၤတၢ်အီၤဒ်, ကဲဒီပုၢ်ဝဲၢ်မိၢ်ပၢ်သ့ၣ်, ကဲဖုပၢ်ကံဆိၣ်ဂ့ၤတၢ်အီၤဒ်, ဖုယွၤကဲ, ကဲ, ပှၤခါမ့ၢ်ကစၢ်ဘျၢဖိလီၤ, မ်နကဆိၣ်ဂ့ၤတၢ်အီၣ်တၢ်အီ ဒီးနကဟ့ၣ်လီၤဝဲသုထံဂ့ၤဘၣ်, နီၢ်ခိတၢ်အိၣ်ဆူၣ်ချ့ထီဘိတက့ၢ်, လၢခရံာ်အမံၤပဃ့နၤလၢပၢ်ယွၤဧၢ, သးပ့ၤညီၣ် အက့ၤမး, အၤမ့ၣ်, အၤမ့ၣ်ဒီးနကိးလၢသးပ့ၤညီၣ်, ပှၤတဂၤပှၤလၢ်လၢ်နၤ မၤန့ၢ်ခါနထံၣ်န့ၣ် မၤန့ၢ်ခိၣ်, နံၤလဲၣ်အီ ဖုယွၤအီချိၣ်နၤ, ချိၣ်မ့ၢ်တီၤနီၤ ပၢ်ယွၤကိးဝဲဒၣ်, တဲဘၣ်ချိၣ်မ့ၢ်တီၤ ချိၣ်ပှၤလံဧါ တဲဘၣ်, အီမ့ၢ်ဒီးတကျိဒၣ်, ဒီးအံၤမ့ၢ်, ပှၤကိးလၢချိၣ်ပှၤလံမ့ၢ်ဧါ, မ့ၢ်ဘၣ်ချိၣ်တ့, ချိၣ်တ့, တ့, တ့မ့ၢ်ဝံၤလီၤဒုး, လၢနထီၣ်ညၣ်ရိၤလံ, လၢပှၤညၣ်, လၢပှၤဖိသွံဒီး, လၢပှၤတၢ်ခါမနၤလဲၣ် မီကဲ, မီကဲဒီး, သီဝ့ၢ်ဒီး, မီကဲ, တၢ်ခါတဖံးဒီးမ့ၢ်ဧါ, သီဝ့ၢ်ဒီး, တဖံးဒီး, သီဝ့ၢ်ဒီး, လၢမုၢ်တိၢ်, လၢခီန့ၣ်, ဒ်စး, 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 ကဲ, သးဘျါ, သးဘျါယူၤဒံယါခွါ, နအီဝံၣ်ဧါ, နဖီလၢ, ချိၣ်တ့ၢ်ခါယါလီၤ, နဖီလၢချိၣ်တ့ၢ်ယါလီၤ, အဆ့က့ၤလၢပဝဲန့ၣ် ပဝဲထီၣ်ဘျီန့ၣ် တၢ်ဆၢထံနၤ, မ့ၢ်နၤအီၣ် ဝဲ, ကျိဝဲ, ကျိဒ်ပယီၤကျိကျိ, ခိၣ်ဖျီဖျီန့ၣ် ဘ့ၣ်လီၤဝဲဒ်မးတထံၣ်မဲာ်သၣ်, တထံၣ်မဲာ်သၣ်ဘၣ်ယၤ မဲာ်သၣ်ဘၣ်ဒီးပှၤလံ, ပၢ်ယံန့ၣ် ခိရံယါ ခိရံယါ, အတအီၣ်ထီၣ်သိဘၣ်ဟဲဖဲဘၣ်မး, ဝဲသးမလိၤ, နဆိန့ၢ်ဧါန့ၣ် ပၢ်ယံ, နဆိန့ၢ်ဧါအံၤ, န့ၣ်ဧါ, ဖုယီၢ်ဆိကျိ ဖုယီၢ်ဆိကျိ, ခဲကွၢ်လဲၤကိၢ်လံ, နအီၣ်မ့ၤဧါ, နကွၢ်, ချ့ချ့, ချ့ချ့, နပၢ်န့ၣ်အမဲာ်သၣ်လီၤပျဲယၤဖံးမး, ပျဲယၤ, ခိရံယါ, ခိရံယါဘၣ်, တဝံၤတနံၤလဲၣ်, ဖုယီၢ်ဆိကျိန့ၢ်ဘၣ် ဒီပုၢ်ဝဲၢ်မိၢ်ပၢ်သ့ၣ် နကွၢ်ယၤအံၤ, ဖုယီၢ်ဆိကျိန့ၢ်ဘၣ်, နဘၣ်လူလီၤအထံဝံၤလီၤ နဘၣ်ဆိဝဲဘၣ်ယၤ, ကလဲၣ်နခိၣ်သၣ်ခံဂၤ, တၢ်အီၣ်နုာ်ဘၣ်, အီၣ်နုာ်မ့ၢ်ဘၣ်, နကွၢ်ယၤ, ယပုၢ်တဂၤန့ၣ် ဖုယီၢ်ဆိဝံၤလံ အဝဲဆိန့ၣ် ကိာ်ပူၤတဆူဃီ, အတသးဘၣ်ဝဲဒၣ်ယၤ, ဖုယီၢ်ဆိဝံၤလံ အဝဲဆိဒ် အပၢ်ပာ်လီၤအဖိခွါန့ၣ် ကွၢ်ဒီး, တန့ၢ်ဧါ, တန့ၢ်ဒီးဝဲဒၣ်, ကျိတဖျၢၣ်ဆိသၢဂၤ, ကျိတဖျၢၣ်ဆိသၢဂၤဒုး ထွံၣ်သံဝဲတဘၣ်ယဲ, ဘၣ်လၢ်, အညၣ်, အဟ့ၣ်အီၣ်နၤညၣ် အီၣ်ဝဲဒၣ်အသိလီၤထီၣ်သိန့ၣ်, အီၣ်ဝဲဒၣ်ထီၣ်သိလီၤ အီၣ်အညၣ်ဘၣ်, တဲမ့ၢ်တဲ, ထီၣ်ညၣ်ထီၣ်သိလၢပှၢ်တဂၤ ကအီၣ်ဝံၣ်မး, မၤလၢညၣ်န့ၣ် အဝဲအ့ၣ်တန့ၢ်ဘၣ်မး, တၢ်မဲတအိၣ်ဒီး, အ့ၣ်န့ၣ်, အီၣ်တဝံၣ်ဘၣ်, ပှၤတဲလၢအ့ၣ်ဝဲတနံၤအံၤကနၣ်န့ၣ်မး အ့ၣ်န့ၣ် အီၣ်တဝံၣ်ဘၣ်, ကစၢ်ဝဲဒၣ်ဘုလီၤမံၤဂၤအါလံ, သဲးဖုဖါတံၢ်သဲး, ဝဲသိ, အဝဲမၤစဲးအဲၣ်ဒၣ်, နကွၢ်န့ၣ် နသိတဂၤန့ၣ် ဟဲဆ့ၣ်နီၤလၢ, ယၤ, ကွၢ်လၢန့ၣ် ကွၢ်လၢန့ၣ်သၢ, အဲၣ်ချ့ချ့လဲၤခီဆိဝဲနတၢ်လီၤတဲာ်, မၤလိကွဲနၤလီၤ, အဲၣ်ချ့ချ့, ထံဧါ, ဒီးဝဲဘၣ်နၤပအီၣ်ချိၣ်အံၤ, ဒိၣ်ဒိၣ်ယၤဘၣ်, အဝဲ, လၢမၤန့ၣ်မၤကဲ, ကၠိန့ၢ်ဘၣ်န့ၣ်, ယကၠိတတၢဘျၣ်န့ၣ်ကၠီဒီး ဖုယီၢ်ကိးတန့ၢ်ဘၣ်ပာ်လီၤဖဲအံၤ, အပၢ်ကိး, အပၢ်ကိးတန့ၢ်ဘၣ်ပာ်လီၤဖဲ အဲၣ်ချ့ချ့က့ၤကိး, န့ၣ်ဃုမနုၤကဲလီၤ, မ့ၢ်, အါ, မ့ၢ်သကိး, မ့ၢ်တၢ်လီၤ, အကစၢ်ယွၤလီၤ, မ့ၢ်မ့ၢ်, မၤလီၤ, တၢ်နီၣ်ထံလၢအါ နီၣ်မ့ၢ်လၢကၢဝဲ, ဆိကွၢ်ဆိ, ဆိ, ဆိ, န့ၣ်ဧါ, ဆိတန့ၢ်, တၢ်နီၣ်ယကဲထံပကတူၢ်ဒီး, ယၤမၤမ့ၢ်နံၤယါ အဲၣ်ချ့တဲကွၢ်လၢဖုယီၢ်ပာ်လီၤ, အဲၣ်ချ့, ဖဲလဲၣ်နဒိဝဲအဲၣ်ချ့, န့ၢ်ယၤချ့, ဖုယီၢ်ပာ်လီၤဝံၤမးဆိန့ၢ်န့ၢ်ဧါ, စ့ၢ်ကီးနံၤတန့ၢ် ပှၤယံၤနီၣ်ဘျဲချ့ဒီး ပှၤယံၤ, ပှၤယံၤနီၣ်ထီၣ်သူယၤ, ကွၢ်သးဒီး, ဖဲထူအဆၢကတီၢ်ဝဲန့ၣ် တၢ်လီၤဘှံးတသ့ၣ်ညါဘၣ် တုၤလၢအိၣ်ဘှံးက့ၤထူ, မုၢ်န့ၣ်ပကဲ,